ယတၢ်မၤအသးတဖၣ် ဒုးလီၤသးဝံယသူၣ်ယသး ယဒူသဝီ တၢ်ခွံတၢ်လၤ ဘၣ်ယိၣ်တကလီၤမး ယပှၤကညီတၢ်ဆဲးတၢ်လၤ ဘၣ်ယိၣ်ယတဲကလီၤဒၣ် ဒူသဝီဖိ ယကညီဖိ ဃ့ထုကဖၣ်ထီဘိ ပတံၤကျိၤဖိ ပလီၢ်အိၣ်လီၤဆိ ဆၢက့ၤဆၢအိၣ်ဘၣ်လီၤဆိ ယသဝီဖိ ယကညီဖိ ပာ်သူၣ်ပာ်သးထီဘိ ဆူပသဝီအိၣ်ဟဲက့ၤသကိး သူၣ်ထီၣ်ကဒီးပသဝီဖိ ယဒူသဝီ ယအိၣ်ဆိးလီၤ ဃုာ်ဒီးယဟံၣ်ယဃီ ထိၣ်ဖိလံၤဖိ ဒီးသ့ၣ်မုၢ်ဝါဘိ ဘၣ်အိၣ်တ့ၢ်သယုၢ်သညိ တၢ်ဆီၣ်သနံး ဒီးတၢ်မၤပျံၤ ခဲအံၤတုၤအိၣ်ဘၣ်လံ ဒူဖိသဝီဖိလီၤပြံလီၤပြါ ဘၣ်လီၤဖးသးအုးဒိၣ်မး ယဒူသဝီ တၢ်ခွံတၢ်လၤ ဘၣ်ယိၣ်တကလီၤမး ယပှၤကညီတၢ်ဆဲးတၢ်လၤ ဘၣ်ယိၣ်ယတဲကလီၤဒၣ် ယသဝီဖိ ယကညီဖိ ဃ့ထုကဖၣ်ထီဘိ ပတံၤကျိၤဖိ ပလီၢ်အိၣ်လီၤဆိ ဆၢက့ၤဆၢအိၣ်ဘၣ်လီၤဆိ ယသဝီဖိ ယကညီဖိ ပာ်သူၣ်ပာ်သးထီဘိ ဆူပသဝီအိၣ်ဟဲက့ၤသကိး သူၣ်ထီၣ်ကဒီးပသဝီဖိ ဆူပသဝီအိၣ်ဟဲက့ၤသကိး သူၣ်ထီၣ်ကဒီးပသဝီဖိ သ့ၣ်ညါလၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါန့ၣ်လီၤ. ကယဲၢ်ဟီၣ်ခိၣ်ဖိခဲလၢာ်သုး ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. ဃ့ယွၤတၢ်ဆိၣ်ဂ့ၤ အိၣ်လၢမူခိၣ်တၢ်အဲၣ်ပာ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်ဘျုးဖှိၣ်ဒိၣ်နီၢ်မးလီၤ. ဒီးတနံၤညါကစၢ်ကပၢဆှၢပှၤတဂၤလၢပလီၢ်ပကျဲပသနၢၣ်ဒၣ်ဝဲ ပလဲၤခီဖျိဘၣ်ပဝဲဂ့ၤဘၣ်အဃိတၢ်ဘျုးဒိၣ်မးလီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ဒ်မ့ၢ်နွံဖးဖီတၢ်ဘူၣ်တၢ်ဘါအသိး ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢပကဟဲဒီးဘူၣ်ထီၣ်ဘါထီၣ်သကိးကစၢ်သးဘိန့ၣ်လီၤ. ကစၢ်သးဘိယွၤဧၢ, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ကစၢ်ကလုၢ်ကထါလၢကသီၣ်ထီၣ်တၢ်ထုကဖၣ်တၢ်သူၣ်သးဆၢတခါအံၤတခါ ကမ့ၢ်တၢ်မူစီဆှံလၢထီၣ်ဘးဆူကစၢ်အအိၣ်သ့အီၤမၤစၢၤဘၣ်တက့ၢ်. ဆိၣ်ဘၣ်စ့ၢ်ကီး စဲးဖီကဟၣ်လၢတၢ်ကသူအီၤဆှၢအီၤ တမံၤလၢ်လၢ် တမံၤလၢ်လၢ်န့ၣ်တက့ၢ်. ဒ်သိးဆိၣ်ဘၣ်စ့ၢ်ကီး ကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး လၢဟဲဒီးသူၣ်ဘူၣ်သးစူၤကစၢ်ကိးဒံနီၢ်ဂၤဒဲးတက့ၢ်. လၢခရံာ်ဖိဃ့နၤလီၤ ပၢ်သးဘိယွၤဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤယွၤလၢထါသးဝံၣ် အသီ 154, အသီ 54, ကစၢ်ဟ့ၣ်ဂံၢ်ဘါပှၤဧၢ, ကစၢ်ဟ့ၣ်ဂံၢ်ဘါပှၤဧၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲး. ကဟ့ၣ်ပှၤတၢ်ကစီၣ်ဃုထၢပာ်ဝဲအသိး, ဖျါဖဲ 1 စီၤပၤအဆၢဒိၣ် 17, 1 စီၤပၤအဆၢဒိၣ် 17 အဆၢဖိ 10 တုၤလၢ အဆၢဖိ 10, 11, ဒီးဂဲၤဆၢထၢၣ်ဒီးလဲၤဝဲဆူစၤရဖးသး, ဒီးလဲၤဆူဝ့ၢ်အပဲတြီ, ဒီးကွၢ်ကွၢ်, ပှၤမုၣ်ကမဲတဂၤအိၣ်ဖဲန့ၣ်, ထၢထီၣ်သ့ၣ်မုၢ်ဒ့လီၤ. ဒီးကိးန့ၢ်ဝဲ, ဒီးစံးဝဲဒၣ်, ဟဲစိာ်န့ၢ်လၢ်ယၤလၢထံတစဲးလၢလီခီပူၤ, ဒ်သိးယကအီတၢ်တက့ၢ်. ဒီးလဲၤဝဲဒ်သိးကဟဲစိာ်, ဒီးအဝဲဒၣ်ကိးဆူအအိၣ်, ဟဲစိာ်န့ၢ်လၢ်ယၤလၢကိၣ်တစဲးလၢနစုပူၤတက့ၢ်. ဆၢကတီၢ်ဒီးနၣ်ရံၣ်ခဲအံၤ ပဟ့ၣ်ကလီတၢ်ဆၢကတီၢ်လၢ သရၣ်လၢကလိၣ်အီၣ်လိၣ်အီပှၤလၢကစၢ်ကလုၢ်ကထါလၢသရၣ်အံစဲၣ်ဝါစုပူၤလၢလၢပှဲၤပှဲၤန့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. ဒီးတၢ်အိၣ်စံးဘျုးဆိဘၣ်ကစၢ်ယွၤအဘျုးအဖှိၣ်, ဒီးမ့ၢ်လၢအဘျုးအဖှိၣ် ဒီးအတၢ်ဆိၣ်ဂ့ၤအဃိ ပဒိးန့ၢ်ဘၣ်တၢ်ခွဲးတၢ်ယာ်ကဒီးလၢပကဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢတၢ်ဂ့ၢ်ဖိ 10 တက့ၢ်န့ၣ်လီၤ. တၢ်ဂ့ၢ်အံၤန့ၣ် ဘၣ်တၢ်ဃုထၢထီၣ်ဖျါဖဲ 1 စီၤပၤအဆၢဒိၣ် 17 အဆၢဖိ 10 ဒီး 11 န့ၣ်လီၤ. သးအိၣ်ဖးဖျါထီၣ်ယဲကဒီး 10 တက့ၢ်န့ၣ်လီၤ. ဒီးဂဲၤဆၢထၢၣ်, ဒီးလဲၤဝဲဆူစၤရဖးသး ဒီးလဲၤဆူဝ့ၢ်ပဲတြီ, ဒီးကွၢ်ကွၢ်, ပှၤမုၣ်ကမဲတဂၤအိၣ်ဖဲန့ၣ် ထၢထီၣ်သ့ၣ်မုၢ်ဒ့လီၤ. ဒီးကိးန့ၢ်ဝဲ, ဒီးစံးဝဲဒၣ်, ဟဲစိာ်န့ၢ်လၢ်ယၤလၢထံတစဲး လၢလီခီပူၤ, ဒ်သိးယကအီတၢ်တက့ၢ်. ဒီးလဲၤဝဲဒ်သိးအကဟဲစိာ်, ဒီးအဝဲဒၣ်ကိးဆူအအိၣ်, ဟဲစိာ်န့ၢ်လၢ်ယၤလၢကိၣ်တစဲးလၢနစုပူၤတက့ၢ်. ဒီးပမ့ၢ်ကွၢ်တၢ်ဂ့ၢ်ဖိအံၤန့ၣ် ဖျါဖဲ 2 စီၤပၤ, ဒီးပာ်ဖျါဝဲဒၣ်မတၤအဂ့ၢ်လဲၣ်န့ၣ်, ဝံအ့လံယၤ, ဝံအ့လံယၤအဂ့ၢ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤန့ၣ် ဝံအ့လံယၤအတၢ်အိၣ်မူန့ၣ် ခီဖျိလၢအဝဲန့ၣ်မ့ၢ်ဝံတဂၤလၢဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီ ဒီးဝံတဂၤလၢ အဝဲဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီတကးဒံးဘၣ်, မ့ၢ်စံးကတိၤဝဲဒၣ်တၢ်မ့ၢ်တၢ်တီန့ၣ် တုၤဒၣ်လဲာ် ပှၤသူၣ်ဒိၣ်သးဖျိးအီၤ, ပှၤလုၢ်ချုမၤသံက့ၤအီၤ, ဒီးဘၣ်ဆၣ်သနာ်က့ အဝဲန့ၣ်မ့ၢ်ဝဲဒၣ်ဝံယွၤအဝံ, ဒီးယွၤအပှၤကညီတဂၤ, ဒီးဒ်ယွၤမၢအီၤအသိးန့ၣ် အဝဲတဲဝဲဒၣ်ခဲလၢာ်ခဲဆ့လီၤ. ပှၤတဂၤအံၤန့ၣ် မၤတၢ်မ့ၢ်တတီတလိၤဘၣ်န့ၣ် အဝဲတဲဝဲဒၣ် နၤန့ၣ် နမၤတၢ်တတီတလိၤဘၣ်. ပှၤတဂၤန့ၣ်မ့ၢ်မၤတၢ်တီတီလိၤလိၤန့ၣ် အဝဲမ့ၢ်ပှၤတဂၤလၢသိၣ်က့ၤသီက့ၤဝဲဒၣ် စံးဝဲဒၣ်လၢ နမ့ၢ်ပှၤလၢမၤတၢ်တီတီလိၤလိၤတဂၤန့ၣ်လီၤ. ဒီးမ့ၢ်ဝံတဂၤလၢဆၢထၢၣ်လၢတၢ်မ့ၢ်တၢ်တီအဃိန့ၣ် အဝဲန့ၣ် အတၢ်အိၣ်မူန့ၣ် ပထံၣ်ဘၣ်စ့ၢ်ကီး ဘၣ်စံးဝဲဒၣ် ဘၣ်ဟးဃ့ၢ်အိၣ်ခူသူၣ်ဝဲဒၣ်, ဒီးပထံၣ်ဘၣ်စ့ၢ်ကီး မ့ၢ်ဝံတဂၤလၢအိၣ်ဒီးတၢ်သးဒူစ့ၢ်ကီးလီၤ. ဒီးပမ့ၢ်စံးလၢ အဝဲတပျံၤတၢ်သံဘၣ်, ပမ့ၢ်စံးဒ်န့ၣ်ဒီး တမ့ၢ်ကီဒ်န့ၣ်ကီးဘၣ်. ပှၤကိးဂၤဒဲး ပမ့ၢ်ပှၤကူပှၤကညီန့ၣ် ပပျံၤတၢ်သံကိးဒ်နီၢ်ဂၤဒဲးလီၤ. ဒီးမုၣ်ကမဲ ဒီးဝံတၢ်ဂ့ၢ်ဖိ လံာ်စီဆှံဖိတတီၤအံၤန့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢတမံၤ. တၢ်ဂ့ၢ်တၢတမံၤန့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ်, တၢ်ကွၢ်ဆၢၣ်မဲာ်လၢအကီခဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ပမ့ၢ်ပှၤလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ်လီၤ. ပမ့ၢ်က့ၤကွၢ်က့ၤန့ၣ် လံာ်စီဆှံလၢဘၣ်တၢ်ဃုထၢထီၣ် လံာ်စီဆှံ အဆၢဒိၣ် 17, ဒီးဆၢလၢာ်န့ၣ် ပကထံၣ်ဘၣ်တၢ်ဂ့ၢ်ဘၣ်ထွဲလိာ်သးဒီး ဝံအ့လံယၤဒီးမုၣ်ကမဲ, ဒီးမုၣ်ကမဲတဂၤ, မုၣ်ကမဲတမ့ၢ်လၢအကဲဒိၣ်ကဲပှၤဘၣ်. တၢ် ပမ့ၢ်က့ၤကွၢ်န့ၣ် စိၤဆၢကတီၢ်ခဲအံၤန့ၣ် ပမ့ၢ်က့ၤကွၢ် ပမ့ၢ်ဘၣ်က့ၤတဲလၢမုၢ်မဆါတနံၤအံၤတၢ်ကတိၤန့ၣ် အဝဲန့ၣ် ပကတဲလဲၣ်, ဖီၣ်ယၤတုၤဒၣ်လဲာ်အီၣ်တၢ်ဝံၤဒီး အဝဲစံးဝဲဒၣ် ယၤဒီးယဖိအီၣ်တၢ်ဝဲမ့ၢ်ဝံၤန့ၣ် ယကသံလီၤ. တုၤဒၣ်လဲာ် အဝဲနာ်က့တၢ်မုၢ်လၢ်လၢာ်, မုၢ်မဆါန့ၣ် ပတဲလၢ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ် ဘၣ်ဆၣ်သနာ်က့ ပ situation ပတၢ်အိၣ်သးန့ၣ် တအၢထဲသိးမုၣ်ကမဲတဂၤဒံးဘၣ်. ဆၢကတီၢ်ဖဲန့ၣ် ပမ့ၢ်ဘၣ်ကွၢ်န့ၣ် တၢ်သးဝံၣ်လီၤဒိသ့ၣ်တဖၣ်အိၣ်ထီၣ်ဝဲဒၣ်, ဒီးတၢ်ယီၤဃ့သ့ၣ်တဖၣ်အိၣ်ထီၣ်ဝဲဒၣ်, ဒီးဒ်လဲၣ်ဒ်လဲၣ်န့ၣ် အဝဲန့ၣ် မုၣ်ကမဲဒီးအဖိခံဂၤန့ၣ် ပာ်လီၤဝဲဒၣ်လၢ ပအီၣ်ကိၣ်မ့ၢ်ဝံၤန့ၣ် ပကသံလီၤ. ဘၣ်ဆၣ်သနာ်က့ ဖဲအဝဲထံၣ်ဘၣ်ဝဲဒၣ်ယွၤအဝံတဂၤအံၤန့ၣ် ယွၤခီဖျိလၢအဝဲမၤစၢၤဘၣ်ဝဲဒၣ်ယွၤအဝံ, ဒီးပမ့ၢ်က့ၤကွၢ်က့ၤလၢယွၤအဝံတခီပၤန့ၣ် အဝဲဟဲဝဲ တတဲဒီးအီယၤထံ ဟ့ၣ်အီယၤကိၣ် တမ့ၢ်ဒ်န့ၣ်ဘၣ်. အဝဲအဲၣ်ဒိးတဲဝဲဒၣ် ထံတစဲးလၢလီခီပူၤ နဒီဖိမုၣ်ခံဂၤနအီ အအိၣ်တစဲးဖိန့ၣ် ပကတဲလဲၣ် ဒီးအီယၤ ပကထံၣ်ဘၣ် life of sharing တၢ်အိၣ်မူလၢအိၣ်ဒီးတၢ်ဟ့ၣ်ခီဟ့ၣ်နီၤလိာ်သးဒၣ် ပကထံၣ်ဘၣ် အဝဲတမ့ၢ်လၢအဃ့ဆူၣ်ဃ့စီၣ်ဝဲဒၣ်မုၣ်ကမဲတဂၤအံၤဘၣ်. အဝဲဃ့ဒၣ်တစဲးဖိလီၤ. ကိၣ်နာ်က့ အဝဲသူဝဲဒၣ်ကိၣ်တစဲး, ထံတစဲး, တမ့ၢ်လၢ ပကဟ့ၣ်ဝဲ ပကအီဒၣ်တအိၣ်လၢၤဘၣ်, တဘၣ်မ့ၢ်ဒ်န့ၣ်ဘၣ်မ့ၢ်နီၤ. အဝဲဒုးပာ်ဖျါထီၣ်ဝဲ ဝံအတၢ်ဃ့သကွံၢ်ကညးဝဲဒၣ်မုၣ်ကမဲန့ၣ် ထံတစဲးဖိလီၤ. နတၢ်အီမ့ၢ်အိၣ်ထံတခွးန့ၣ် ဒီးအီယၤတစဲးဖိ, တၢ်အီၣ်ဖိမ့ၢ်အိၣ်တကျိၤန့ၣ် ဒီးအီယၤတစဲး share မ့ၢ်နီၤ, ဟ့ၣ်ယၤ share ဖိတစဲး, ဟ့ၣ်နီၤယၤတစဲးမ့ၢ်နီၤ. ဒီးပမ့ၢ်က့ၤကွၢ်ခဲအံၤန့ၣ် ယွၤအပှၤဂီၢ်မုၢ်မ့ၢ်ဂ့ၤ, ပှၤမုၢ်ဆ့ၣ်မုၢ်ဂီၤမ့ၢ်ဂ့ၤန့ၣ် ကိးဂၤဒဲးန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဘၣ်ဆၣ်သနာ်က့ တၢ်ကီတၢ်ခဲလၢပမ့ၢ်ဘၣ်ကွၢ်ဆၢၣ်မဲာ်တဘျီဂ့ၤတဘျီဂ့ၤန့ၣ် အဝဲန့ၣ် ဒုးသ့ၣ်နီၣ်ထီၣ်က့ၤပှၤ ပမ့ၢ်ပှၤကညီ ယွၤအတၢ်ဘၣ်တ့လၢဂံၢ်စၢ်ဘါစၢ် တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် ပတဲလၢဘၣ်ပှၤဒ်လဲၣ်ဒ်လဲၣ် ပတုာ်ပ့ၢ်ခီၣ်ပ့ၢ် ပလဲၤတဲဒ်န့ၣ်တသ့ဘၣ်. တၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ် ပခီၣ် ပမ့ၢ်ဘၣ်ကွၢ်ဆၢၣ်မဲာ်တခါ မ့တမ့ၢ်အဂၤတခါန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ် ပဂံၢ် ပလီၤဘှါလီၤ. ပအိၣ်ဒီးပဂံၢ်ဘါသ့ၣ်တဖၣ်လၢာ်ဝဲဒၣ်လီၤ. ဒီးတၢ်ဝဲန့ၣ်ပာ်ဖျါထီၣ်ဝဲဒၣ် တၢ်ကွၢ်ဆၢၣ်မဲာ်လၢအကီအခဲသ့ၣ်တဖၣ်န့ၣ် ပာ်ဖျါထီၣ် ပမ့ၢ်ပှၤဂံၢ်စၢ်ဘါစၢ်. ဒီးအဃိန့ၣ် ခီဖျိလၢပမ့ၢ်ပှၤဂံၢ်စၢ်ဘါစၢ်အဃိန့ၣ် ပလိၣ်ဘၣ်ဝဲဒၣ်သပှၢ်ကတၢၢ်လၢ ကစၢ်ယွၤကဘၣ်ဟံးစုနဲၣ်ကျဲပှၤ, ကစၢ်ယွၤကဘၣ်လဲၤဒီးပှၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ လၢတၢ်တအါတစှၤအပူၤ တၢ်ဂ့ၢ်ခံမံၤတမံၤန့ၣ် သးအိၣ်ပာ်ဖျါထီၣ်ဝဲဒၣ်မ့ၢ်ဝဲဒၣ် မုၣ်ကမဲတဂၤအံၤန့ၣ် ပာ်ဖျါထီၣ်ဝဲဒၣ် မုၣ်ကမဲတဂၤအတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ် အဝဲဒၣ်အတၢ်နာ်ယွၤ အဝဲန့ၣ်နာ်ယွၤခီဖျိလၢအတၢ်မၤ, အတၢ်မၤထွဲ, အဝဲန့ၣ် ဝံတဂၤအံၤန့ၣ် ယမ့ၢ်ဟ့ၣ်ဒီးအီၤဒီး ယကအီၣ်, တၢ်အီၣ်လၢယကဘၣ်အီၣ်န့ၣ် ယတအီၣ်ဘၣ်လၢၤဘၣ်, တမ့ၢ်ဒ်န့ၣ်ဘၣ်. အဝဲန့ၣ်နာ်ဝဲဒၣ် ဝံအ့လံယၤ, တၢ်ဝဲန့ၣ်မ့ၢ်ဝဲဒၣ်ယွၤအပှၤကညီလီၤ. ယွၤအပှၤကညီစံးဝဲဒၣ်လၢ ဟ့ၣ်ယၤတစဲးဖိ, ထံန့ၣ်ဒုးအိၣ်ယၤတစဲး, တၢ်အီၣ်န့ၣ်ဒုးအိၣ်ယၤတစဲး ဒီးဒ်အဝဲနာ်ဝဲယွၤအပှၤကညီအသိးန့ၣ် အဝဲဟ့ၣ်လီၤဝဲဒၣ်. အဃိန့ၣ်ပကထံၣ်ဘၣ် ပိာ်မုၣ်တဂၤအံၤန့ၣ် ပာ်ဖျါထီၣ်ဝဲဒၣ်အတၢ်နာ်ဝဲဒၣ်ယွၤခီဖျိလၢအတၢ်မၤ အဝဲနာ်ယွၤဝဲ တကွၢ်ကပာ်ကွံာ်ဝဲဒၣ်ဝံတဂၤအံၤဘၣ်. အဝဲနာ်ဝဲဒၣ်ပှၤတဂၤအံၤန့ၣ် မ့ၢ်ဝဲဒၣ်ယွၤအဝံလီၤ. ဒီးအဝဲဟ့ၣ်ခီဟ့ၣ်နီၤဝဲဒၣ်အတၢ်, ဒီးဒုးအီဝဲဒၣ်ထံဖိလၢအဝဲကဘၣ်အီဝဲဒၣ်. ဒီးပကထံၣ်ဘၣ် မုၣ်ကမဲတဂၤအံၤန့ၣ် ပမ့ၢ်ကွၢ်ဖဲ 13, 14 ဖဲန့ၣ်န့ၣ်, ဒီးစီၤအ့လံယၤစံးဘၣ်အီၤ, ဘၣ်ယိၣ်တဂ့ၤ, မၤဒ်နစံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီး မၤဆိကိၣ်ဘ့ၣ်ဘၣ်ဖိတဘ့ၣ်လၢအီၣ်လၢယဂီၢ်, ဒီးဟဲစိာ်ဆူယအိၣ်ဝံၤဒီးမၤက့ၤလၢနဂီၢ်, ဒီးလၢနဖိခွါအဂီၢ်တက့ၢ်. အဂ့ၢ်ဒ်အံၤ, ယွၤအံၣ်စရ့လးအကစၢ်စံးဒ်အံၤ, ထံဒၢသ့ၣ်အကိ ထံဒၢသ့ၣ်အကိကမုာ်တလၢာ်, ဒီးပလီအသိတလီၤစှၤဘၣ်, တုၤယွၤကမၤတၢ်ဟဲစူၤလီၤလၢဟီၣ်ခိၣ်လီၤချၢလီၤ. ဒီးပမ့ၢ်က့ၤကွၢ်တၢ်ယီၢ်ဃ့, တၢ်ယီၢ်ဃ့ဒီး အဝဲတဲဝဲဒၣ် တချုးလၢတၢ်စူၢ်ဒံးဘၣ်န့ၣ်, ကိၣ်လၢအိၣ်လၢနစုပူၤန့ၣ် တလၢာ်ဘၣ်, ဒီးသိလၢအိၣ်လၢသိပလီန့ၣ် တလီၤစှၤဘၣ်. ဘၣ်ဆၣ်နာ်က့ အဝဲတတဲဝဲဒၣ်လၢ နသိန့ၣ်ကအါထီၣ်လီၤ, နကိၣ်န့ၣ်ကအါထီၣ်ဂီၤထီၣ်ဒ်န့ၣ် အဝဲတတဲဒ်န့ၣ်, အဝဲတဲ တလီၤစှၤဘၣ်. ကိၣ်လၢတနံၤဂီၢ်တနံၤဂီၢ်, ဒီးပမ့ၢ်က့ၤကွၢ်က့ၤမုၢ်မဆါညါ ပတဲလၢပဘၣ်ကီဘၣ်ခဲ ပဘၣ်နးဘၣ်ဖှီၣ်, ဘၣ်ဆၣ်နာ်က့ ပကတဲလဲၣ် တနံၤဒီးတနံၤန့ၣ် ပ sustain ပအီၣ်ဘၣ်အီဘၣ်, တနံၤပကအီၣ်ဘၣ်အဂီၢ်န့ၣ် ပကတဲလဲၣ် တၢ်ဆိၣ်ဂ့ၤန့ၣ် ဟဲတုၤလၢပအိၣ်သပှၢ်ကတၢၢ်, ကျဲမ့တမ့ၢ်တဘိန့ၣ် ကျဲအဂၤအိၣ်, ဒီးပမ့ၢ်က့ၤကွၢ်က့ၤန့ၣ် ယွၤပှၤလၢစူၢ်က့ၤနာ်က့ၤယွၤ တဂၤလၢ်လၢ်န့ၣ် နာ်ဝဲဒၣ်လၢကစၢ်ယွၤ, နာ်ဝဲဒၣ်လၢကစၢ်ယွၤန့ၣ် ဆိၣ်ဂ့ၤအဝဲသ့ၣ်, ဒီးကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်စ့ၢ်ကီး ပကထံၣ်ဘၣ်လၢပတၢ်အိၣ်မူပူၤ တလီၤတူာ်ဝဲဒၣ်ဘၣ်, တလီၤတူာ်ဝဲဒၣ်ဘၣ်မ့ၢ်နီၤ. ဒီးတၢ်ဂ့ၢ်ခံမံၤတမံၤလၢ ပအဲၣ်ဒိးဒုးသ့ၣ်နီၣ်ထီၣ်သကိးလိာ်က့ၤပသးန့ၣ်မ့ၢ်ဝဲဒၣ် ပိာ်မုၣ်မုၣ်ကမဲတဂၤအတၢ်အိၣ်မူန့ၣ် ပာ်ဖျါထီၣ်ဝဲဒၣ်အတၢ်နာ်ယွၤခီဖျိအတၢ်မၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤ တၢ်ဂ့ၢ်သၢမံၤတမံၤ, တၢ်ဂ့ၢ်သၢမံၤတမံၤန့ၣ် ယအဲၣ်ဒိးဒိးသန့ၤထီၣ်သးလၢတၢ်ဂ့ၢ်အဖီခိၣ်, ဒီးပမ့ၢ်က့ၤကွၢ်က့ၤန့ၣ် မုၣ်ကမဲန့ၣ် အဝဲန့ၣ် ပမ့ၢ်က့ၤကွၢ်ဖဲအဆၢဖိ 22 တုၤလၢ 24 ဖဲန့ၣ်, ဒီးယွၤဒိကနၣ်စီၤအ့လံယၤအကလုၢ်, ဒီးဖိသၣ်အသးဟဲက့ၤကဒါက့ၤလၢအပူၤ, ဒီးမူထီၣ်က့ၤဝဲလီၤ. ဒီးစီၤအ့လံယၤဟံးန့ၢ်ဖိသၣ်, ဒီးစိာ်လီၤအီၤလၢအဒၢးပူၤဆူဟံၣ်ပူၤ, ဒီးဟ့ၣ်လီၤဝဲလၢအမိၢ်. ဒီးစီၤအ့လံယၤစံးဘၣ်, ကွၢ်ကွၢ်, နဖိခွါမူဝဲလီၤ. ဒီးပိာ်မုၣ်န့ၣ်စံးလၢစီၤအ့လံယၤ, ခဲကနံၣ်အံၤ ယသ့ၣ်ညါလၢတၢ်အံၤလၢနမ့ၢ်ယွၤအပှၤကညီ, ဒီးလၢယွၤအကလုၢ်လၢနထးခိၣ်မ့ၢ်တၢ်အမ့ၢ်အတီလီၤ. ဒီးပမ့ၢ်က့ၤကွၢ်က့ၤန့ၣ် အဝဲန့ၣ် ပမ့ၢ်က့ၤကွၢ်က့ၤလၢ အဆၢဖိအကတၢၢ်ဖိဖဲန့ၣ် 24, 1 စီၤပၤအဆၢဒိၣ် 17 အဆၢဖိ 24 ဖဲန့ၣ် ပကထံၣ်ဘၣ်မုၣ်ကမဲတဂၤန့ၣ် အဝဲ confirm က့ၤဝဲ, တိခိၣ်ဒူနာ်ဝဲဒၣ်ဝံအ့လံယၤလၢယွၤအပှၤကညီလီၤ. ဘၣ်ဆၣ်နာ်က့ ခီဖျိလၢအဖိခွါန့ၣ် ဆိးက့ဒီး လၢတၢ်သတူၢ်ကလာ်ပူၤန့ၣ် အသးသမူ အတၢ်သးပတုာ်ကွံာ် ဒီးပထံၣ်ဘၣ်စ့ၢ်ကီး ခီဖျိလၢဝံကိးထီၣ်ဝဲဒၣ်ယွၤ, ဒီးသးသမူန့ၣ်ဟဲက့ၤကဒါက့ၤ, ဖိခွါဖိတဂၤန့ၣ် အသးသမူဟဲက့ၤကဒါက့ၤ, ဒီးတၢ်ဝဲန့ၣ်ပာ်ဖျါထီၣ်ဝဲဒၣ် တၢ်နာ်ဝဲန့ၣ် မၤဂၢၢ်ကျၢၤထီၣ်က့ၤဝဲဒၣ်, တၢ်မၤအသးဝဲန့ၣ် မၤဂၢၢ်ကျၢၤထီၣ်က့ၤဝဲဒၣ် မုၣ်ကမဲတဂၤအံၤ အတၢ်နာ်ယွၤ ဒိၣ်န့ၢ်ဒံးအလီၢ်. ဒီးမုၢ်မဆါညါအံၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ် ဆၢကတီၢ်န့ၣ် တဘျီဘျီန့ၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲဒၣ်, တဘျီဘျီန့ၣ် တၢ်သးဒ့ဒီသ့ၣ်တဖၣ်န့ၣ် ဟဲအါထီၣ်ဝဲဒၣ် တဘျီဘျီန့ၣ် ပကတဲဒ်လဲၣ်, တုၤဒၣ်လဲာ် တၢ်စူၢ်တၢ်နာ်ကစၢ်ယွၤလၢပစူၢ်က့ၤနာ်က့ၤတၢ်အံၤ ကဲထီၣ်က့ၤ ပသမၢကွံာ်အီၤ တၢ်ဝဲသ့ၣ်တဖၣ်ပထံၣ်ဘၣ်စ့ၢ်ကီး, ဘၣ်ဆၣ်သနာ်က့ ဒ်ပမ့ၢ်ပှၤလၢအစူၢ်က့ၤနာ်က့ၤတၢ်တဂၤအသိး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပဃ့ၢ်အီၤတပူၤဘၣ်. ဒ်ဖဲပမူဆၢကတီၢ်ဒုး ဒိၣ်ဆှံအါစှၤဒုးကအိၣ်ဝဲဒၣ် ပကဘၣ်ကွၢ်ဆၢၣ်မဲာ်သပှၢ်ကတၢၢ်လီၤ. ဒီးဘၣ်ဆၣ်သနာ်က့ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ပာ်ဖျါထီၣ်ဝဲဒၣ် ပမ့ၢ်ပှၤလၢဂံၢ်စၢ်ဘါစၢ်, ခံမံၤတမံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကဘၣ်မ့ၢ်တၢ်တခါလၢအဒုးဆူၣ်ထီၣ်ပတၢ်နာ်ယွၤ, ဒီးတကးဒံးဘၣ် ပဘၣ်မူထွဲမၤထွဲဒ်ပတၢ်နာ်အသိး, ဒီးတကးဒံးဘၣ်အကတၢၢ် ယအဲၣ်ဒိးပာ်တ့ၢ်ဝဲဒၣ်တၢ်ဂ့ၢ်ဖိတဘီလၢမ့ၢ်ဝဲဒၣ် ဒ်ပှၤစူၢ်က့ၤနာ်က့ၤတၢ်ဖိတဂၤအသိး အလီၢ်အိၣ်ဝဲဒၣ်လၢ ပကဘၣ်အိၣ်ဂၢၢ်ဆၢထၢၣ်ကျၢၤကျၢၤဝဲဒၣ်လၢ ယွၤအတၢ်အၢၣ်လီၤအီလီၤဖီခိၣ်. We need to continue trusting in God's promises. ပဘၣ်နာ်လၢကစၢ်ယွၤန့ၣ် အိၣ်ဒီးအတၢ်အၢၣ်လီၤအီလီၤလီၤ လၢပဝဲဒၣ်ကိးဒံနီၢ်ဂၤဒဲးအဂီၢ်. ဒီးကစၢ်ယွၤအတၢ်ကတိၤသ့ၣ်တဖၣ်အိၣ်ဝဲဒၣ်အါမး, ယကအိၣ်ဒီးသု တုၤဟီၣ်ခိၣ်အကတၢၢ်, တၢ်ဝဲန့ၣ် God's promise. ဒ်သိးထိၣ်ဖိတဘ့ၣ်ဒၣ်လဲာ် ယူၢ်လၢမူဖးဖီန့ၣ် တလီၤဒိဘၣ်အသိး, ကစၢ်ယွၤန့ၣ် အံးထွဲကွၢ်ထွဲအတၢ်ဘၣ်တ့သ့ၣ်တဖၣ်, တၢ်ဝဲန့ၣ် God's promise, ကစၢ်ယွၤအတၢ်အၢၣ်လီၤအီလီၤဒီးပှၤ. ဆိုတော့ အတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ပကဘၣ်နာ်အီၤ, ဒီးပတၢ်နာ်အဝဲန့ၣ် တဘၣ်မ့ၢ်တၢ်လၢအဆံးလီၤစှၤလီၤဘၣ်. တၢ်ကီတၢ်ခဲသ့ၣ်တဖၣ် ပကွၢ်ဆၢၣ်မဲာ်ဘၣ်အါထီၣ်ကွ့ၢ်ကွ့ၢ်, ပတၢ်နာ်အဝဲန့ၣ် ကဘၣ်ဂၢၢ်ကျၢၤကွ့ၢ်ကွ့ၢ်. ဒီးလီၢ်ခံန့ၣ် ပမ့ၢ်က့ၤ conclude က့ၤ တၢ်ဂ့ၢ်ဖိသၢမံၤ, တၢ်ဂ့ၢ်ဖိသၢမံၤန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ် ပမ့ၢ်ပှၤဂံၢ်စၢ်ဘါစၢ်, ဒီးတၢ်ဂ့ၢ်ခံမံၤတမံၤန့ၣ် တၢ်စူၢ်တၢ်နာ်ယွၤန့ၣ် ပပာ်ဖျါထီၣ်အီၤသ့ခီဖျိလၢပတၢ်ဖံးတၢ်မၤသ့ၣ်တဖၣ်အပူၤ, ဒီးတၢ်ဂ့ၢ်သၢမံၤတမံၤန့ၣ် အလီၢ်အိၣ်ဝဲဒၣ်လၢ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပကဘၣ်နာ် ပကဘၣ်အိၣ်ဒီးတၢ်နာ်ကျၢၤမူဆူလၢကစၢ်ယွၤအတၢ်အၢၣ်လီၤအီလီၤသ့ၣ်တဖၣ်အဖီခိၣ်န့ၣ်လီၤ. ဒီးတၢ်အကတၢၢ်လၢယအဲၣ်ဒိးပာ်တီၢ်တ့ၢ် ယအဲၣ်ဒိးတဲတ့ၢ်ဝဲဒၣ်တမံၤန့ၣ် မုၢ်မဆါတနံၤန့ၣ် ပဘၣ်ကွၢ်ဆၢၣ်မဲာ် COVID-19 ဒီး military coup သုးမီၤစိရိၤအတၢ်ပၢတၢ် အတၢ်ဟံးန့ၢ်တၢ်စိကမီၤ ဒ်လဲၣ်ဒ်လဲၣ် ပမ့ၢ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိတဖၣ်အသိး အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်ညါလီၤက့ၤပသးလၢ ပမ့ၢ်ကစၢ်ယွၤဖိတကးဒံးဘၣ်, ဒ်ကစၢ်ယွၤန့ၣ်ဆိၣ်ဂ့ၤဒၣ်စီၤအၤဘြၤဟၣ်, ယကဒုးကဲထီၣ်နၤတၢ်ဆိၣ်ဂ့ၤ ဒီးနကကဲထီၣ်တၢ်ဆိၣ်ဂ့ၤလၢကလုာ်အါဂၤသ့ၣ်တဖၣ်အကျါအဂီၢ်, ဒီးပမ့ၢ်က့ၤကွၢ်က့ၤန့ၣ် ဝံအ့လံယၤအတၢ်အိၣ်မူန့ၣ် ကဲထီၣ်ဝဲဒၣ်တၢ်ဆိၣ်ဂ့ၤလၢ မုၣ်ကမဲလၢစၤရဖးသးအဂီၢ်အသိး, မုၣ်ကမဲလၢစၤရဖးသးနာ်က့ ကဲထီၣ်ဝဲဒၣ်တၢ်ဆိၣ်ဂ့ၤလၢ ဝံအ့လံယၤအဂီၢ်, ဒီးမုၢ်မဆါတနံၤအံၤန့ၣ် ပကထံၣ်ဘၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ကစၢ်ယွၤပာ်လီၤပှၤလၢ ပထံလီၢ်ကီၢ်ပူၤ ဖဲပအိၣ်တၢ်လီၢ်တလီၢ်တတီၤဂ့ၤတတီၤဂ့ၤ ကစၢ်ယွၤန့ၣ် အဲၣ်ဒိးဆၢမုၢ်လၢ်ဝဲဒၣ်လၢ ပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်. မုၢ်မဆါတနံၤအံၤ ပဃၢၤဝါဝါန့ၣ် ပှၤလၢဘၣ်ကီဘၣ်ခဲအိၣ်ဝဲဒၣ် နကွၢ်လၢမုၢ်ထီၣ်, နကွၢ်လၢမုၢ်နုာ်, နကွၢ်လၢကလံၤထံးကလံၤစိး, ပှၤဘၣ်ကီဘၣ်ခဲသ့ၣ်တဖၣ်အိၣ်ဝဲဒၣ်ပဃၢၤဝါဝါ, အလီၢ်အိၣ်ဝဲဒၣ်လၢ ပကဘၣ်သ့ၣ်နီၣ်ထီၣ်က့ၤတၢ်ဂ့ၢ်တမံၤလၢ ကစၢ်ယွၤန့ၣ် အဝဲန့ၣ် ဆၢလၢပကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်, ဆၢလၢပကတိစၢၤမၤစၢၤလိာ်က့ၤပသး, ဆၢလၢပကဟ့ၣ်ခီဟ့ၣ်နီၤလိာ်က့ၤပသးတၢ်ဆိၣ်ဂ့ၤလၢအိၣ်ဒီးပှၤ, ဒီးပကကဲထီၣ်တၢ်ဆိၣ်ဂ့ၤသ့ၣ်တဖၣ်, ဒီးခီဖျိလၢပဝဲဒၣ်အဃိန့ၣ် ပှၤအါဂၤန့ၣ်ကထံၣ်ဝဲဒၣ်ကစၢ်ယွၤအတၢ်အဲၣ်, ပှၤအါဂၤန့ၣ်ကထံၣ်ဝဲဒၣ်ကစၢ်ယွၤအတၢ်သးကညီၤ ဒီးဆၢမုၢ်လၢ်လၢပဝဲဒၣ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ကကဲထီၣ်ဘၣ်တၢ်ဆိၣ်ဂ့ၤသပၢၤဖးဒိၣ်လၢကစၢ်ယွၤအတၢ်တိာ်တၢ်မုၢ်လၢ်အဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါ ဒီးဆၢမုၢ်လၢ်ဒီးဃ့ဘါထုကဖၣ်န့ၣ်မ့ၢ် ဒီးမၤကတၢၢ်ကွံာ်ဝဲဒၣ် ကစၢ်ယွၤကလုၢ်ကထါတဟါညါအံၤလီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးပဝဲကိးဒ်နီၢ်ဂၤဒဲးတက့ၢ်. တၢ်ဘျုး. စံးဘျုးဘၣ်သရၣ်လၢလူၤအီၣ်လီၤပှၤလၢကစၢ်ကလုၢ်ကထါန့ၣ်လီၤ. ခဲအံၤပကလဲၤလၢတၢ်ထၢဖှိၣ်, တၢ်ထၢဖှိၣ်ခါအိၣ်ဒီး သရၣ်အံၣ်စၢၤဝါနီၢ်ကစၢ်ဒၣ် သူၣ်သးကသးဝံၣ်န့ၢ်ပှၤတၢ်န့ၣ်လီၤ. အဆိပကလူၤထီၣ်တိၢ်မၤဘူၣ် အိၣ်လၢမူခိၣ်တၢ်ပာ်သးဖိစီဆှံအစၢ်, စံးဘျုးဘၣ်ကစၢ်ဘျုးဖှိၣ်ဒိၣ်မးလီၤ. လၢပတၢ်မူပူၤ ကစၢ်ဟ့ၣ်ပှၤတၢ်အါမံၤအကျါ ကစၢ်ဟ့ၣ်ပှၤကျိၣ်စ့ဖိလၢပကသုးအီၤဆှၢအီၤန့ၣ်လီၤ. ဒ်န့ၣ်အသိး ပဟဲဒီးဘူၣ်ထီၣ်ဘါထီၣ်တကတီၢ်ညါအံၤ ပတဟဲစ့ဆူယွၤခီဘၣ်. မ့ၢ်တခီ ပဟဲစ့ၢ်ကီးတၢ်မၤဘူၣ်တဆံးတက့ၢ်လၢပကဟ့ၣ်ဆၢက့ၤကစၢ်သးဘိန့ၣ်လီၤ. ကစၢ်သးဘိယွၤတၢ်မၤဘူၣ်အံၤ ကဟဲလၢကျဲအါဘိဒီးမ့ၢ်ကဆှီဘၣ်ဆၣ် ကစၢ်သးဘိကသ့ဝါဒီးမၤကဆှီဘၣ်န့ၢ်အီၤဒံးတက့ၢ်. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒီးဆိၣ်ဂ့ၤဘၣ်ပဝဲကိးဒ်နီၢ်ဂၤဒဲးတက့ၢ်. လၢခရံာ်မူဃ့နၤလီၤပၢ်သးဘိယွၤဧၢ, အၤမ့ၣ်. နၢ်ဟူလၢယနၢ်, ထံၣ်ဘၣ်လၢယမ့ၢ်တၢ်ထံၣ်, တၢ်လၢယပှၤကလုာ်ဘၣ်လဲၤခီဖျိဝဲတဖၣ် ဆါန့ၢ်ဒံးနီၢ်ထူစဲးဖျိယသး, ဘၣ်ဃ့မှံဟးဖျိး, တၢ်ဘံၣ်ဘၢတအိၣ်လၢပှဲၤ, ဟံၣ်ဃီဒီးဒူသဝီလၢအိၣ်ဆိးတ့ၢ်ဝဲတဖၣ် ခဲအံၤကဲထီၣ်က့ၤမ့ၣ်အူအချါ, ယပှၤကလုာ်ယထံကီၢ်, တၢ်န့ၣ်သးဃံအလၤ, ပှၤအိၣ်အါမးလၢကမၤဟးဂီၤနၤ အိၣ်ပလီၢ်ဆိမဲဆိနၤ, တလိၣ်လၢမုၢ်ပှၢ်လၢပစီ, ထဲဒၣ်မိၢ်လၢထုးဒီးဖးလၢယွၤ ကညီလၢကစၢၢ်မုၢ်ထီၣ်, ထံၣ်တၢ်ဆွ့ ကညီဖိ ပမ့ၢ်တဃုဖိပပှၤကလုာ်ကလီၤမး, သ့ၣ်နီၣ်က့ၤအိၣ်ဃုာ်အိၣ်ဖိးကိးဂၤ, ယပှၤကလုာ်ယထံကီၢ်, တၢ်န့ၣ်သးဃံအလၤ, ပှၤအိၣ်အါမးလၢကမၤဟးဂီၤနၤ, အိၣ်ပ ယပှၤကလုာ်ယထံကီၢ်, တၢ်န့ၢ်သါဃံအလၤ, ပှၤအိၣ်အါမးလၢကမၤဟးဂီၤနၤ, အိၣ်ပလီၢ်စိမဲစိနၤ, တလိၣ်လၢမုၢ်ဖးလၢပစီၤ, ထဲဒၣ်ဘိလၢထုးဒီးဖးလၢယွၤ, ထဲဒၣ်ဘိလၢထုးဒီးဖးလၢယွၤ စံးဘျုးဘၣ်သရၣ်လၢတၢ်ဂ့ၢ်စံးထီၣ်ပတြၢၤယွၤလၢကလုၢ်ဖိလၢအမုာ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢအသီတနွံညါအံၤ ပအိၣ်ဒီး တဲနံၤတၢ်ဘါလၢစးထီၣ်လၢဂီၤခီ7 နၣ်ရံၣ် ဒီးတုၤလၢဆၢကတီၢ်ခဲအံၤကစၢ်ဆှၢပှၤ ဒ်န့ၣ်အသိးတဟါညါအံၤတၢ်ဘူၣ်တၢ်ဘါဆၢကတီၢ်စ့ၢ်ကီး ကစၢ်အိၣ်ဒီးပှၤအဃိန့ၣ်ဒီး ပစံးဘျုးကစၢ်ဘျုးဖှိၣ်ဒိၣ်မး ပစံးဘျုးဘၣ်ဒိၣ်အါပသရၣ် လၢတဟါညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါတကးဒံးဘၣ် သးဝံၣ်စံးထီၣ်ပတြၢၤန့ၢ်ပှၤကစၢ် စ့ၢ်ကီး ပစံးဘျုးဘၣ်အဝဲနီၢ်ကစၢ်ဒၣ်ဝဲဒိၣ်မး ဒီးတဟါညါအံၤပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. နွံလၢကဟဲလၢနွံဖးဖီတၢ်ဘါဒ်အံၤန့ၣ် ပှၤလၢကဟံးန့ၢ်ပှၤတၢ်ဆၢကတီၢ်န့ၣ် ပှၤပၢၤလီၢ်ဆ့ၣ်နီၤကမ့ၢ်ဝဲဒၣ် ပသရၣ်မုၣ်ဘူၣ်ဝံၤထူ ဒီးတၢ်ကစီၣ်န့ၣ်ကမ့ၢ်ဝဲဒၣ် ပသရၣ်မုၣ်ခါရိၣ်ဖီ ဒီးတၢ်ထုကဖၣ်လၢပဝဲန့ၣ်ကမ့ၢ်ဝဲဒၣ် ပညါအဲၣ်ၡံဝါမိၢ်န့ၣ်လီၤ. အဃိန့ၣ်ဒီး နွံလၢကဟဲ နွံဖးဖီတၢ်ဘါ မုၢ်သၢနံၤ 4 နၣ်ရံၣ်တခီဆၢကတီၢ်စ့ၢ်ကီး အိၣ်ဒီးတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဒ်န့ၣ်အသိးခဲမုၢ်ဆ့ၣ်ဟါခီ 4 နၣ်ရံၣ်တခီစ့ၢ်ကီး အိၣ်ဒီးတၢ်မၤလိကစၢ်ယွၤကလုၢ်ကထါ အဃိန့ၣ်ဒီး ပဝဲကိးဒံနီၢ်ဂၤဒဲး ပကပာ်သူၣ်ပာ်သး ဒီး ပကမၤလိသကိးကစၢ်ယွၤကလုၢ်ကထါလၢခဲမုၢ်ဆ့ၣ်ဟါခီ 4 နၣ်ရံၣ်တခီအဆၢကတီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပတၢ်ဘိးဘၣ်သ့ၣ်ညါအဂုၤအဂၤဒုး ပကသ့ၣ်နီၣ်ဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢမုၢ်တနံၤညါအံၤ ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအကလုာ်မျိုးမျိုးအသိးန့ၣ်ဒီး ပကသ့ၣ်နီၣ်လၢတၢ်ထုကဖၣ် ဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ် ဒ်န့ၣ်အသိး ပထံပကီၢ်တဘ့ၣ်ညါအံၤအိၣ်ဒီး တၢ်သဘံၣ်ဘုၣ်သ့ၣ်တဖၣ် တၢ်ခဲလၢာ်ခဲဆ့ကဘၣ်နီၣ်ဘၣ်စးက့ၤသးအဂီၢ်န့ၣ် လိၣ်ဘၣ်ဝဲဒၣ်တၢ်ထုကဖၣ် အဃိန့ၣ်ဒီးတဟါညါအံၤ ပကဘၣ်ထုကဖၣ်သကိး တဟါညါအံၤပစံးဘျုးဘၣ်က့ၤ ယွၤပှၤဂီၢ်မုၢ်လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢ Zoom လၢ YouTube တဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မး ဒီးတၢ်လီၤဆီဆှံပူၤတဂၤဒီးကိးဒံနီၢ်ဂၤဒဲးန့ၣ်လီၤ. မ်ယွၤတၢ်ဆိၣ်ဂ့ၤထုးထီ ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး ခဲအံၤ ပနီၢ်သရၣ်မုၣ်ဟဲဆၢကဆှၢဝဲလၢတၢ်ထုကဖၣ်န့ၣ်လီၤ. အဆိပကသးဝံၣ်တၢ်ထုကဖၣ်ဆၢကတီၢ်တဆၢ မ့ၢ်ဝံၤဒီး တၢ်ထုကဖၣ်မ့ၢ်ဝံၤဒီး ပကဆီၣ်ထွဲဒိကနၣ်စၢ်ဧၢ မ့ၢ်ဝဲဒၣ်သရၣ်ဒိၣ်အဲၣ်လီၤနီၢ်ကစၢ်ဒၣ်ဝဲကဟ့ၣ်ပှၤတၢ်ဆိၣ်ဂ့ၤဖျါန့ၣ်လီၤ. တၢ်ထုကဖၣ်အဆၢကတီၢ် ထုးဘၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဘျါက ပဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤဘူးကတၢၢ်တနံၤညါအံၤန့ၣ်လီၤ. ပဂဲၤဆၢထၢၣ်ပပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်တကးဒံးဘၣ် ပလဲၤခီဖျိအီၤဒီတနံၤကျၢၤတုၤဃီၤလၢမုၢ်ဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ်ပၢ်ဧၢ, ပလၢပှဲၤမးဒီးနဘျုးနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, တကးဒံးဘၣ် လၢတၢ်အိၣ်သး အိၣ်ဝဲဒၣ် အမျိုးမျိုးဆၢကတီၢ်န့ၣ် ပအိၣ်ဘၣ်လၢကစၢ်ခီၣ်ထံးမဲာ်ညါ ဒီးပပာ်ဖှိၣ်ဘၣ်ပသး ဒီးပရ့ဘၣ်ဒီးနၤလၢတၢ်သဘျ့အဃိပၢ်ဧၢ, စံးဘျုးနၤဒိၣ်နီၢ်မးန့ၣ်လီၤ. တကးဒံးဘၣ် ထီဘိထီဘိဒီးပတၢ်အိၣ်မူပူၤ နပၢၤပှၤနကၢၤပှၤ နအံးထွဲကွၢ်ထွဲပှၤ နဆိၣ်ဂ့ၤပှၤနအဲၣ်ပှၤတခီတၢၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, မ်ကစၢ်သးဘိယွၤအမံၤဘၣ်တၢ်စံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပမုၢ်နီၢ်ကစၢ်ဒၣ်ဝဲ ဘၣ်ဃ့ထီၣ်ကရၢဆူကစၢ်သးဘိယွၤအအိၣ်န့ၣ်လီၤ. ဝံသးစူၤလီၤ ပျဲပျၢ်လၢ်ဘၣ် ဖိမုၣ်တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် တၢ်သဒၣ်မၤတၢ်ဒဲးဘးလၢအိၣ်လၢပၢ်ခီၣ်ထံးမဲာ်ညါကိးမံၤကိးမံၤဒဲး, ဒီးဝံသးစူၤလီၤ တူၢ်လိာ်ဘၣ်ဖိမုၣ်တၢ်ဃ့ထီၣ်ကရၢတဘျီညါအံၤ စ့ၢ်ကီးန့ၣ်တက့ၢ်. ပၢ်ဧၢ, အဆိဒီးသးအိၣ်ဆၢဂ့ၤဆၢဝါဘၣ် ကစၢ်ဖိမုၣ်ဖိခွါလၢမၤကစၢ်သးဘိယွၤတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. အဝဲမ့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်အါသနၢၣ်အါပူၤန့ၣ်လီၤ. ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ လၢလၢပှဲၤပှဲၤထူထူတီတီ, ဒီးအဝဲမ့ၢ်သ့ၣ်တၢ်ဆိကမိၣ်ဆိကမးတၢ်ကူၣ်ထီၣ်ဖးလီၤ ကိးထံၣ်ဒဲးန့ၣ် ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအအိၣ် ဒီးဒ်အမ့ၢ်တ့ၢ် ကစၢ်ဖိမုၣ်ဖိခွါလၢဆၢမၤကစၢ်သးဘိယွၤတၢ်ဖံးတၢ်မၤ, ဒီးမၤတ့ၢ်လံဝဲအသိး, ဒီးအဝဲမ့ၢ်သ့ၣ်အတၢ်အိၣ်မူခါဆူညါန့ၣ် ကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢဟ့ၣ်အါထီၣ်ဆၢကတီၢ်လၢနၤ, ပာ်စီဆှံအါထီၣ်အသးလၢနၤ, ဒီးမၤဘၣ်ဒံးကစၢ်သးဘိယွၤတၢ်ဖံးတၢ်မၤ ပှဲၤမးဒီးလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု တၢ်သူၣ်ဒူသးဒူလၢပှဲၤဂီၢ်ဆူၣ်အသးကညီၤမၤစၢၤဘၣ်န့ၣ်တက့ၢ်. ဟ့ၣ်ဘၣ်အဝဲမ့ၢ်သ့ၣ်လၢတၢ်နာ်ဂၢၢ်ဂၢၢ်ကျၢၤစ့ၢ်ကီးန့ၣ်တက့ၢ်. ဒီးလၢမ့ၢ်သ့ၣ်တၢ်အိၣ်မူအပူၤန့ၣ် တၢ်ကွၢ်ဆၢၣ်မဲာ်တၢ်ဂံၢ်ဂူာ်န့ၣ် ကအိၣ်ဒီးအဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကမၤနၢၤဘၣ်ဝဲလၢကစၢ်သးဘိယွၤအဂံၢ်ဘါအဂီၢ် ပၢ်ဝံသးစူၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. စံးဘၣ်စ့ၢ်ကီးပှၤလၢအဘၣ်ထွဲဒီးအဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပသ့ၣ်နီၣ်ဒီးဆၢဂ့ၤဆၢဝါဘၣ် ပဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤပၢ်ဧၢ. အိၣ်ဝဲဒၣ်လၢဟံၣ်လၢဃီတဆါဟံၣ်တဆါဒၢးခိပှၢ်လၢ်ကျါအိၣ်အါမးန့ၣ်လီၤ. ပၢ်ဧၢ, အဝဲမ့ၢ်သ့ၣ်တၢ်အိၣ်မူတၢ်အိၣ်သးသ့ၣ်တဖၣ် တအိၣ်တဒၢလၢပၢ်ခီၣ်ထံးမဲာ်ညါနီတမံၤနီတမံၤနီတဂၤဘၣ်. ကစၢ်သးဘိထံၣ်သ့ၣ်ညါအဝဲမ့ၢ်သ့ၣ်ကိးဒံနီၢ်ဂၤဒဲးန့ၣ်လီၤ. သးကညီၤဘၣ်က့ၤအဝဲမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးကတဲာ်ကတီၤက့ၤန့ၢ်တၢ်ဆိၣ်ဂ့ၤကျဲလၢအမ့ၢ်သ့ၣ်ဂီၢ်ဂ့ၤကတၢၢ် လၢကဒိးန့ၢ်ဘၣ်ဝဲတၢ်ကူစါယါဘျါသးလၢဟဲလၢကစၢ်သးဘိယွၤအအိၣ်, ဒီးကကိညၢ်က့ၤဝဲ, ကဘျုးက့ၤဘျါက့ၤဝဲ, ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ပၢ်ဝံသးစူၤလီၤ ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဘၣ်ကစၢ်ဖိမုၣ်ဖိခွါတနီၤ လၢဘၣ်ကွၢ်ဆၢၣ်မဲာ်ဝဲဒၣ်လၢ cancer တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်, ပၢ်ဧၢ, ပမ့ၢ်နၢ်ဟူ မ့မ့ၢ်လၢ cancer ဒီးပၢ်ဧၢ, ပဘၣ်ယိၣ်ဘၣ်ဘှီတၢ်, ဒီးပသူၣ်ကီၢ်သးဂီၤလၢ ကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ်န့ၣ်လီၤ. သနာ်က့ ပသ့ၣ်ညါလီၤ လၢကစၢ်သးဘိယွၤအမဲာ်ညါန့ၣ် တမ့ၢ်တၢ်နီတမံၤဘၣ်. ထဲတမံၤလီၤ ပကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်နာ်နၤဂၢၢ်ဂၢၢ်ကျၢၤကျၢၤ, ဒီးပကမ့ၢ်ဖိသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်သးဘိယွၤအအိၣ် လိၤလိၤ, ဒီးပကမၤနၢၤတၢ်ဒီးကစၢ်သးဘိယွၤအဂံၢ်ဘါ, ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ကဘျါက့ၤဘၣ်ဝဲဂ့ၤဘၣ်ဘၣ်ကိးဒံနီၢ်ဂၤဒဲးအဂီၢ်, ဆိၣ်ဂ့ၤသးကညီၤ ဒီးမၤဘျါဘၣ်က့ၤန့ၢ်အဝဲမ့ၢ်သ့ၣ် ကတဲာ်ကတီၤန့ၢ် တၢ်ကူစါယါဘျါသးအဂီၢ်, ကျိၣ်စ့အိၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအဝဲမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ဒ်ကစၢ်ဖိမုၣ်ဖိခွါတနီၤ လၢဘၣ်ကွၢ်ဆၢၣ်မဲာ်ဝဲဒၣ်လၢစံကၠိၣ် သွံၣ်ကၠိၣ်သွံၣ်တိသ့ၣ်တဖၣ်မ့ၢ်ဂ့ၤ, ဒီးတနီၤနီၤလၢဘၣ်သ့ကလံၤ လၢာ်အိၣ်ဝဲဒၣ်လၢအကလံၤပူၤ, ဒီးလၢာ်အိၣ်ဝဲဒၣ်လၢသဒံပူၤမ့ၢ်ဂ့ၤ, ဒီးဒ်န့ၣ်အသိး တနီၤနီၤလၢ ဘၣ်ဒိဘၣ်ထံးလၢ accident သ့ၣ်တဖၣ်စ့ၢ်ကီးအိၣ်ဝဲဒၣ်, ဒီးတနီၤနီၤန့ၣ် ဆၢဆၢဆါ ကီၢ်ဆၢဆါအိၣ်ဝဲဒၣ်, ဒီးပသ့ၣ်နီၣ်ဘၣ်စ့ၢ်ကီး ဖိမုၣ်ဖိတဂၤ လၢဘၣ်အိၣ်ထံလၢအကပၤတဂၤစ့ၢ်ကီးအိၣ်ဝဲဒၣ်, ဒီးတနီၤနီၤဘၣ်မဲာ်ချံဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤပၢ်ဧၢ. အဝဲသ့ၣ်တၢ်အိၣ်မူတၢ်အိၣ်သးသ့ၣ်တဖၣ်န့ၣ် တအိၣ်တဒၢလၢပၢ်ခီၣ်ထံးမဲာ်ညါနီတဂၤဘၣ်. သးကညီၤဘၣ်က့ၤအဝဲသ့ၣ်ကိးဒံနီၢ်ဂၤဒဲး, ဒီးမၤဘျုးမၤဘျါဘၣ်က့ၤန့ၢ်အဝဲသ့ၣ်ကိးဒံနီၢ်ဂၤဒဲးလၢကစၢ်သးဘိယ့ၣ်ၡူးခရံာ်အမံၤစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘၣ်ပမၤမံၤလီၤ. ဟ့ၣ်ဘၣ်က့ၤအီၤလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဒီးပစံးဘျုးနၤ အဝဲအိၣ်ဒီးတၢ်နာ်နၤ တၢ်ဒုးအၢၣ်လီၤအသးလၢလၢပှဲၤပှဲၤလၢပၢ်သးဘိယွၤအပူၤအဃိ ပစံးဘျုးနၤဒိၣ်နီၢ်မး, ဒီးပစံးဘျုးအီၤဒိၣ်နီၢ်မး, ဟ့ၣ်က့ၤအီၤနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဆိၣ်ဂ့ၤဘၣ်မိၢ် ဒီးပဝဲဖိဒိၣ်စၢ်လၢဘၣ်ထွဲဒီးအီၤ, ဘူးတံၢ်ဆံမုၢ်လၢဘၣ်ထွဲဒီးအဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး လၢမုၢ်ဆါတနံၤအံၤ ကစၢ်ဖိလံၤတနီၤလၢဘၣ်ကွၢ်ဆၢၣ်မဲာ်ဝဲဒၣ် COVID-19 တၢ်ဆူးတၢ်ဆါတခါအံၤန့ၣ်လီၤပၢ်ဧၢ. တၢ်ဆူးတၢ်ဆါတခါအံၤန့ၣ် ကဟါမၢ်ကွံာ်ဝဲ, ဒီးကစၢ်ဖိလံၤလၢဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ်အံၤစ့ၢ်ကီး ကဘျါကဘၣ်က့ၤဂ့ၤဂ့ၤဘၣ်ဘၣ်ကိးဒံနီၢ်ဂၤဒဲးအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဘၣ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ပဖံပဖုသူၣ်က့သးပှၢ် ပမုၢ်ဂၢ်ဖါတံၢ်သူၣ်က့သးပှၢ်သ့ၣ်တဖၣ်န့ၣ်လီၤ. လၢမံတူၢ်ပှၢ်တီၤဆၢကတီၢ် ဟ့ၣ်ဘၣ်ဒံးအဝဲသ့ၣ်လၢတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်မံသးမုာ်, တၢ်သူၣ်ခုသးခုလၢတနံၤဂီၢ်တနံၤဂီၢ်, ဒီးဆိၣ်ဂ့ၤဘၣ်ဖိလံၤလၢအံးထွဲကွၢ်ထွဲအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. လၢသးစၢ်ဆၢကတီၢ် ကမ့ၢ်ဖိလံၤသ့ၣ်တဖၣ်လၢပာ်လုၢ်ပာ်ပှ့ၤ ပာ်စီဆှံအနီၢ်ခိနီၢ်သး, ဒီးကမ့ၢ်ဖိလံၤသ့ၣ်တဖၣ်လၢအဲၣ်ဖးနကလုၢ်နကထါ, လဲၤတၢ်ဒ်တၢ်ဘၣ်နသး, အိၣ်မူဒ်တၢ်ဘၣ်နသး, ကဲထီၣ်မးတၢ်ကပီၤအဂ့ၤကတၢၢ်ကိးဒံနီၢ်ဂၤဒဲးအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီး ကစၢ်ဖိမုၣ်ဖိခွါတနီၤ ဘၣ်တၢ်စၢဃာ်လၢ တၢ်အီၣ်တၢ်အီ တၢ်မုာ်တၢ်ဘှီးသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, အဝဲသ့ၣ်တဖၣ်န့ၣ် ကအိၣ်က့ၤဒီးတၢ်သ့ၣ်နီၣ်ပီၢ်ယၢ်လီၤက့ၤသးနီၢ်နီၢ်လၢကစၢ်သးဘိယွၤအခီၣ်ထံးမဲာ်ညါ, ဒီးလၢအဝဲသ့ၣ်အဂံၢ်အဘါဒုး အဝဲသ့ၣ်ယူထီၣ်အသးတန့ၢ်ဘၣ်. ပၢ်အိၣ်သးစူၤလီၤ. ယူထီၣ်ဘၣ်အဝဲသ့ၣ် လၢတၢ်တဂ့ၤတဝါသ့ၣ်တဖၣ်အံၤန့ၣ် ပာ်တ့ၢ်ကွံာ်ဝဲကန့ၢ်, ဒီးတၢ်တဂ့ၤတဝါသ့ၣ်တဖၣ်အံၤန့ၣ် ကမ့ၢ်က့ၤတၢ်သးဘၣ်အၢလၢအဝဲသ့ၣ်တၢ်အိၣ်မူပူၤအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤ, ဒီးကမ့ၢ်က့ၤ ကစၢ်ဖိခွါ ဖိမုၣ်ဖိခွါ လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးပဝဲမိၢ်ပၢ်သ့ၣ်တဖၣ်လၢ ပသ့ၣ်နီၣ်ဒီးဆၢဂ့ၤဆၢဝါအီၤသ့ၣ်တဖၣ်အံၤန့ၣ် ပကမ့ၢ်မိၢ်ပၢ်သ့ၣ်တဖၣ်လၢဆၢဂ့ၤဆၢဝါအီၤလၢတၢ်ဆၢဂ့ၤဆၢဝါလၢအဂ့ၤ, ဒီးပကအိၣ်ဒီးတၢ်နာ် နၤဂၢၢ်ဂၢၢ်ကျၢၤကျၢၤ တၢ်နာ်အဝဲသ့ၣ်အဖီခိၣ် ပၢ်အိၣ်သးစူၤလီၤ. ဒုးကူၣ်သ့ပှၤ, ဒုးသးဆးပှၤစ့ၢ်ကီး, ဒုးသးစူၤပှၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီး ဖိဆံးဖိသ့ၣ်တဖၣ်န့ၣ်လီၤ. တနီၤဒုးန့ၣ်အိၣ်ဝဲဒၣ်ဒ်လီၤလၢအီနုၢ်သနၢၣ်ဖိ, တနီၤလၢတီၤဘျီသနၢၣ်ဖိလံ, တနီၤလၢ Sunday School သနၢၣ်ဖိ, တနီၤလၢတီၤဖုၣ်ကၠိဆၢကတီၢ်န့ၣ်လီၤပၢ်ဧၢ, လၢအဝဲသ့ၣ်တၢ်အိၣ်မူတၢ်ဒိၣ်ထီၣ်ပူၤန့ၣ်ပၢ်ဧၢ, ပၢၤဃာ်အဝဲသ့ၣ်တၢ်အိၣ်မူ, အံးထွဲကွၢ်ထွဲဘၣ်အဝဲသ့ၣ်တၢ်အိၣ်မူ, ဒုးဒိၣ်ထီၣ်ဘၣ်အဝဲသ့ၣ်တၢ်အိၣ်မူ, တၢ်ဒိၣ်ထီၣ်ပူၤန့ၣ် ကမ့ၢ်ဖိလံၤသ့ၣ်တဖၣ်လၢသ့ၣ်ညါနၤနီၢ်နီၢ် ဒီးကအိၣ်ဒီးတၢ်စီၣ်မဲာ်စီၣ်နါ, တၢ်သူၣ်ဆးသးဆးလၢအဂ့ၤတကပၤ, ဒီးခါဆူညါကမ့ၢ်ဖိလံၤလုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပဒုးအၢၣ်လီၤစ့ၢ်ကီးဒံး ပထံပကီၢ် ပတၢ်အိၣ်သး ပကီၢ်လါတဘ့ၣ်အံၤလၢကစၢ်သးဘိယွၤအစုပူၤန့ၣ်လီၤ. သးကညီၤဘၣ်က့ၤ ပဝဲထံဖိကီၢ်ဖိလၢသးလီၤဘၣ်ဝဲတၢ်မ့ၢ်တၢ်တီ, တၢ်တီတၢ်လိၤတခါအံၤန့ၣ်ပၢ်ဧၢ, ပကဒိးန့ၢ်ဘၣ်က့ၤအီၤလၢကစၢ်သးဘိယွၤအဂံၢ်အဘါ, ဒီးပကဒိးန့ၢ်ဘၣ်က့ၤအီၤလၢကစၢ်သးဘိယွၤအတၢ်ဆိၣ်ဂ့ၤစုဒုၣ်ကဒုဖးလၢ်အဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပဝဲထံဖိကီၢ်ဖိသ့ၣ်တဖၣ်န့ၣ်လီၤ, ပလၢပှဲၤမးဒီးတၢ်ဂံၢ်စၢ်ဘါစၢ်, တၢ်လီၤတူာ်လီၤကာ် တၢ်သရူးမးပတၢ်ဒဲးဘးသ့ၣ်တဖၣ်အိၣ်အါမးန့ၣ်လီၤ. ပၢ်အိၣ်သးစူၤလီၤ, ပျဲပျၢ်လၢ်ကွံာ်ဘၣ်ကွံာ်ပှၤ, ဒီးသးကညီၤက့ၤပှၤ, ဒီးဒုးထူၣ်ဖျဲးက့ၤပှၤလၢတၢ်မၤဒံးမၤဒၢး တၢ်ဆီၣ်ဘံၣ်ဆီၣ်ဘၢသ့ၣ်တဖၣ်အကလုာ် မ့မ့ၢ်ပူၤသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ခိၣ်နၢ် တၢ်တီၢ်စၢ်စၢ်ဒီးခိၣ်နၢ်တနီၤ လၢအိၣ်ဝဲဒၣ်လၢထံဂၤကီၢ်ဂၤမ့ၢ်ဂ့ၤ လၢထံလီၢ်ကီၢ်ပူၤ, ဒီးပကလုာ်ဒူၣ်ခိၣ်နၢ်သ့ၣ်တဖၣ်အံၤန့ၣ်ပၢ်ဧၢ, လၢတၢ်အိၣ်သးဒ်အံၤအပူၤ အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ကဘၣ်မၤဘၣ်လီၢ်ဘၣ်စးက့ၤတၢ်န့ၣ်လီၤ. အဃိ အိၣ်ပိာ်မၤစၢၤဘၣ် အဝဲမ့ၢ်သ့ၣ်ကိးဒံနီၢ်ဂၤဒဲး ဟ့ၣ်ဘၣ်အဝဲမ့ၢ်သ့ၣ်ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, ဒီးတၢ်သူၣ်ဒူသးဒူလၢပှဲၤဒီဒီဒၢဃာ်အဝဲမ့ၢ်သ့ၣ်တၢ်အိၣ်မူ ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပဝဲပှၤကညီ ပှၤကလုာ်သ့ၣ်တဖၣ်အံၤန့ၣ်လီၤပၢ်ဧၢ, ပဆၢဂ့ၤဆၢဝါလိာ်ပသးန့ၣ်လီၤ. ပကအိၣ်က့ၤဒီးတၢ်နၢ်ပၢၢ်လိာ်က့ၤသး, ပကအိၣ်က့ၤဒီးတၢ်ဆီၣ်လီၤသး, ပကအိၣ်က့ၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးအီၤ ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပတၢ်ထံၣ်သ့ၣ်တဖၣ်အံၤန့ၣ် ကလီၤပလိာ်က့ၤသးဖီခိၣ်အီၤ ပၢ်အိၣ်သးစူၤလီၤ. သးကညီၤမၤဘၣ်လိာ်ဘၣ်စးက့ၤန့ၢ်ပှၤန့ၣ်တက့ၢ်. ဒီးဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးဒံး လၢပကလုာ်ဒူၣ်အပူၤသ့ၣ်တဖၣ်အံၤန့ၣ် အိၣ်ဒီးပသိၣ်ဒူစိဖိသ့ၣ်တဖၣ် ဃုာ်ဒီး Generation Z Alpha သ့ၣ်တဖၣ်စ့ၢ်ကီးန့ၣ်လီၤ. ကိးလၢအနံၣ်ဒဲးန့ၣ် အဝဲမ့ၢ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒၣ်န့ၣ်လီၤ. အဃိပၢ်ဧၢ, ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ, ဒီးတဒၢဃာ်အဝဲမ့ၢ်သ့ၣ်တၢ်အိၣ်မူ, အံးထွဲကွၢ်ထွဲဘၣ်အဝဲမ့ၢ်သ့ၣ်တၢ်အိၣ်မူ, ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ တၢ်စိာ်မဲာ်စိာ်နါ, ဒီးသးသဒ့ၣ်လၢအဂ့ၤ, ဒီးကမၤနၢၤဘၣ်တၢ်ကွ့ၢ်ကွ့ၢ်လၢကိးလၢအနံၣ်ဒဲးအဂီၢ် ပၢ်အိၣ်သးစူၤလီၤ. ဆှၢလၢ်ဘၣ်ဒံးအဝဲမ့ၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးပသ့ၣ်နီၣ်ဘၣ်စ့ၢ်ကီးဒံး ပထံဖိကီၢ်ဖိ ပပှၤကလုာ်သ့ၣ်တဖၣ် ဘၣ်အိၣ်ဝဲဒၣ်လၢတၢ်ဃ့ၢ်မှံဟးဖျိးသူၣ်လီၤသူၣ်ကျဲအပူၤန့ၣ်အိၣ်ဝဲဒၣ်, တနီၤဒုန့ၣ်လဲၤတုၤဝဲဒၣ်လၢထံဆၢကီၢ်ဆၢ, ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ, ဒီးတဒၢဃာ်အဝဲမ့ၢ်သ့ၣ်တၢ်အိၣ်မူ, ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူ, ဒီးတနီၤဒုန့ၣ်ဘၣ်အိၣ်ဝဲဒၣ်လၢခိခိၣ်ပှၢ်လၢ်ကျါအပူၤန့ၣ်အိၣ်ဝဲဒၣ်အဃိပၢ်ဧၢ, ဟ့ၣ်ဘၣ်အဝဲမ့ၢ်သ့ၣ်လၢတၢ်ဘံၣ်တၢ်ဘၢ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီး ဟ့ၣ်ဘၣ်အဝဲမ့ၢ်သ့ၣ်လၢကိးလၢတနံၤဂီၢ်တနံၤဂီၢ်လၢလၢပှဲၤပှဲၤ, ဒီးတၢ်မၤဃံမၤစၢၤလၢထံလီၢ်ကီၢ်ပူၤ, ဒီးလၢထံဂုၤကီၢ်ဂၤလၢ ကစၢ်ဖိမုၣ်ဖိခွါလၢသူၣ်အိၣ်သးအိၣ်တၢ် သ့အဲၣ်မၤဂ့ၤမၤစၢၤတၢ် အဝဲမ့ၢ်သ့ၣ်တၢ်မၤဂ့ၤမၤစၢၤသ့ၣ်တဖၣ်အံၤန့ၣ် ကတုၤဃီၤဘၣ်လၢအဝဲမ့ၢ်သ့ၣ်အိၣ် လိၤလိၤဂ့ၤဘၣ်ဘၣ်အဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပစံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး လၢပအိၣ်ဘၣ်ဒီးကစၢ်ဖိမုၣ်ဖိခွါဒ်သိးအံၤ လၢအဝဲမ့ၢ်သ့ၣ်တဖၣ်န့ၣ် ယူာ်ဃီၤဆူတၢ်ဟ့ၣ်သးတၢ် အဝဲမ့ၢ်သ့ၣ်သးအိၣ်တၢ်ဟ့ၣ်သ့ၣ်တဖၣ်အံၤန့ၣ် အိၣ်ဝဲဒၣ် ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်အဝဲမ့ၢ်သ့ၣ်ဆူတၢ်ဖံးတၢ်မၤ, ဆိၣ်ဂ့ၤဘၣ်အဝဲမ့ၢ်သ့ၣ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပဒိးအၢၣ်လီၤစ့ၢ်ကီးဒံး ပကစၢ်ဖိမုၣ်ဖိခွါ သုးမီၤစိရိၤတဖုအံၤ လၢကစၢ်သးဘိယွၤအစုပူၤန့ၣ်လီၤ. တၢ်ဆၢတဲာ်တၢ် တၢ်မၤဘၣ်လီၤဘၣ်စးက့ၤတၢ်န့ၣ် အိၣ်ဒၣ်လီၤလၢကစၢ်သးဘိယွၤအစုပူၤန့ၣ်လီၤ. ပဝဲဖိလံၤသ့ၣ်တဖၣ် တၢ်ဆၢတဲာ်တၢ်န့ၣ် တအိၣ်လၢပစုပူၤဘၣ်, အိၣ်ဒၣ်လၢကစၢ်သးဘိယွၤအစုပူၤအဃိ ပဒိးအၢၣ်လီၤအဝဲမ့ၢ်သ့ၣ်တၢ်အိၣ်မူ တၢ်အိၣ်သးလၢလၢပှဲၤပှဲၤလၢပၢ်သးဘိယွၤအစုပူၤန့ၣ်လီၤ. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤသးကညီၤဒီး မၤစၢၤဘၣ်စ့ၢ်ကီးဒံး ပခရံာ်တၢ်အိၣ်ဖှိၣ် ပခိၣ်ပနၢ် ပသရၣ်သရၣ်မုၣ် ပမုၢ်ဂၢ်ဖါတံၢ် ပဖံပဖု လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပအိၣ်ဘၣ်ဒီးပခိၣ်ပနၢ် ဒ်သိးအံၤအဃိ ပစံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မး, ဒီးတနီၤဒု အိၣ်ဝဲဒၣ်လၢနံၣ်သးပှၢ်ဆၢကတီၢ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တလၢပှဲၤလၢၤဘၣ်, ဟ့ၣ်ဘၣ်ဒံးအဝဲမ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတနံၤဂီၢ်တနံၤဂီၢ်, ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး တနီၤလၢသးစၢ် သူၣ်ဘီၣ်သးစၢ်အဆၢကတီၢ် ကဂုာ်ကျဲးစၢးဝဲဒံးအဂ့ၤကတၢၢ်, မၤတံာ်ကွံာ်လံဝဲအဂ့ၤကတၢၢ်လံ, ခါဆူညါကမၤဒံးဝဲ ဒီးကမၤဘၣ်ဒံးဝဲအဂီၢ်ပၢ်ဧၢ, ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူ, အံးထွဲကွၢ်ထွဲဘၣ်အဝဲမ့ၢ်သ့ၣ်တၢ်အိၣ်မူ, ဆိၣ်ဂ့ၤဘၣ်အဝဲမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ လၢလၢပှဲၤပှဲၤန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒံးပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိးတံၤဖိသကိးဖိသ့ၣ်တဖၣ်န့ၣ်လီၤ. ဒ်ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် နဲၣ်ပှၤလၢကျဲမ့ၢ် ကျဲတီ ကျဲစီ ကျဲဆူဒ်အသိးန့ၣ် ပကပိာ်အီၤလိၤလိၤ, ဒီးပကမ့ၢ်ဖိလံၤသ့ၣ်တဖၣ်လၢ ဘၣ်ဘျုးဘၣ်ဆိၣ်ဂ့ၤလၢနၤကိးဒံနီၢ်ဂၤဒဲး ကိးဒူၣ်ကိးထၢဒဲးအဂီၢ် ဆိၣ်ဂ့ၤသးကညီၤမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးကစၢ်အကလုၢ်ကထါလၢပနၢ်ဟူအီၤသ့ၣ်တဖၣ်အံၤန့ၣ် ပၢ်ဧၢ, ပနၢ်ဟူအီၤဝံၤဒီးသုတဝံၤဖဲအံၤတဂ့ၤ, မ့ၢ်တခီန့ၣ် ပကတိၢ်န့ၢ်အီၤလၢပသူၣ်ကံၢ်ပသးလဲပူၤ, ဒီးပကစိာ်မူစိာ်ဂဲၤအီၤလၢပတၢ်အိၣ်မူခါဆူညါ, ဒီးပကကဲထီၣ်မးတၢ်ကပီၤ တၢ်ဆိၣ်ဂ့ၤလၢခိၣ်ဃၢၤအီၤ ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးမုၢ်စီဆှံကစၢ်စ့ၢ်ကီး မၤတၢ်လၢပသူၣ်ကံၢ်ပသးလဲပူၤလၢလၢပှဲၤပှဲၤကန့ၢ်အဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤ ဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပဒိးအၢၣ်လီၤက့ၤစ့ၢ်ကီး ပဝဲကစၢ်ယွၤပှၤဂီၢ်မုၢ်စီဆှံ လၢအိၣ်ဝဲဒၣ်လၢကစၢ်အခီၣ်ထံးမဲာ်ညါ ကိးဒံနီၢ်ဂၤဒဲးအံၤ လၢကစၢ်သးဘိယွၤအစုပူၤန့ၣ်လီၤ. ပသ့ၣ်ညါန့ၣ်လီၤ. တၢ်အိၣ်သးဒံးအပူၤ ပမ့ၢ်ဖိသ့ၣ်တဖၣ်လၢ ဆၢမုၢ်လၢ်တၢ်လၢနအိၣ် ဆၢရ့ဒီးနၤ ဒီးကွၢ်ထီၣ်တၢ်ဆူနအိၣ်န့ၣ်လီၤ. ဟ့ၣ်ဘၣ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကိးဒံနီၢ်ဂၤဒဲးလၢနီၢ်ခိဂံၢ်ဘါ နီၢ်သးအဂံၢ်ဘါလၢလၢပှဲၤပှဲၤထူးထူးတီၤတီၤ, ဒီးဒ်န့ၣ်အသိး အီမသ့ၣ်တၢ်အိၣ်မူပူၤန့ၣ် တၢ်မုၢ်လၢ် တၢ်ကွၢ်စိ တၢ်ပညိၣ် တၢ်တိာ်သ့ၣ်တဖၣ်န့ၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. တအိၣ်တဒၢလၢပၢ်ခီၣ်ထံးမဲာ်ညါနီတမံၤနီတမံၤဘၣ်. ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပဒိးအၢၣ်လီၤလၢကစၢ်သးဘိယွၤအစုပူၤန့ၣ်လီၤ. ဝံသးစူၤ မၤဘၣ်လီၤဘၣ်စးက့ၤန့ၢ်ပှၤ ဒ်တၢ်ဘၣ်နသးဒီးဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ဟံၣ်ဖိဃီဖိဒူၣ်ဖိထၢဖိ လၢအဘၣ်ထွဲဒီးအဝဲမ့ၢ်သ့ၣ်ကိးဒံနီၢ်ဂၤဒဲး စုထံၣ်မ့ၢ်တၢ်ဖံးတၢ်မၤလၢအဖံးမၤဝဲသ့ၣ်တဖၣ်အံၤန့ၣ် ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူးထူးတီၤတီၤကိးဒံနီၢ်ဂၤဒဲးအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်ဒံးစ့ၢ်ကီးန့ၣ်တက့ၢ်. ပဝဲတနီၤနီၤ ပကအိၣ်လၢနီၢ်ခိဂံၢ်စၢ်ဘါစၢ်အပူၤန့ၣ်လီၤ. ပကလၢပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပကလၢပှဲၤက့ၤဒီးတၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤထူးထူးတီၤတီၤအဂီၢ် ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤဒီးမၤစၢၤလၢ်န့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မးလီၤ. ပမ့ၢ်ဘၣ်နဖိ, ပတၢ်သန့ၤအလီၢ်အိၣ်, ပတၢ်ကွၢ်ထီၣ်တၢ်အလီၢ်အိၣ်, ပတၢ်ဃ့ထီၣ်ကိးထီၣ်တၢ်အလီၢ်အိၣ်အဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ လၢပဃ့ထီၣ်ကိးထီၣ်ဆူကစၢ်သးဘိယွၤအအိၣ်အံၤန့ၣ် တမ့ၢ်လၢတၢ်လၢတၢ်ပှဲၤဘၣ် ပၢ်ဝံသးစူၤလီၤ. မၤလၢပှဲၤဒီးဆိၣ်ဂ့ၤဒံးတၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဃ့ထီၣ်ကိးထီၣ်ခဲအံၤန့ၣ် တမ့ၢ်လၢပတၢ်ဂ့ၤတၢ်ဝါ ပတၢ်တီတၢ်လိၤတၢ်စီတၢ်ဆှံအဃိဘၣ်. ထဲတမံၤလီၤ. ပဒိးသန့ၤထီၣ်ပသးလီၤလၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိ ဃ့ကညးနၤ, ဒီးစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, ဒီးသးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, တၢ်လၢတၢ်ပှဲၤ လၢအမၤန့ၢ်ပှဲၤကိးဒံနီၢ်ဂၤဒဲးဝံၤလံ, ဃုာ်ဒီးခရံာ်တၢ်ဃူတၢ်ဖိး လၢကတဲာ်ကတီၤန့ၢ်ပှၤတၢ်ခဲလၢာ်, ဒီးခီဖျိတဟါညါအံၤကစၢ်ကလုၢ်ကထါ လၢပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်ဘၣ်ဆၣ်, ခီဖျိလၢယွၤအတၢ်အဲၣ်ကဒိၣ်ဘၢက့ၤပဝဲသ့ၣ်တဖၣ်ကိးဂၤဒဲး တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူးထူးတီၤတီၤတက့ၢ်. တၢ်ဘျုး.